နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC နီၤ ကညီအတၢ်ကစီၣ်တခါ, တၢ်ကစီၣ်ခိၣ်တီန့ၣ် KIC ကွဲးလီၤဝဲဒၣ်ဒ်အံၤ, ပယီၤသုးဖီၣ်က့ၤကိးဝဲ အ့ၣ်မဲ ကညီလံာ်လဲၢ်တၢ်ဆဲးတၢ်လၤကရၢဖိ စးသ့စီၣ်မ့ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီနီၤ တဲဝဲဒၣ်ပယီၤသုးက့ၤဖီၣ်နီၤကိးဝဲတၢ်လီၢ်န့ၣ် ကိးဝဲဒၣ်လၢအ့ၣ်မဲနီၤ. ပှၤဝဲအံၤန့ၣ် မ့ၢ်ဝဲဒၣ်ကညီလံာ်လဲၢ်တၢ်ဆဲးတၢ်လၤကရၢဖိ, ဒီးအမံၤန့ၣ် မ့ၢ်ဝဲဒၣ် စးသ့စီၣ်မ့န့ၣ်လီၤ. ကဲ, မုၢ်နံၤမုၢ်သီလၢတၢ်ကစီၣ်ကွဲးဝဲဒၣ်ခီန့ၣ်ဒီး လါ January 22 သီ, 2023 နီၤ ကွဲးလီၤဝဲဒၣ်ဖဲမဟါတနံၤ. အဃိသတးဒီးန့ၣ်ဒီး မ့ၢ်စဲးခံတသီဘၣ်ဆၣ်နာ်က့ ယဆိကမိၣ်သးလၢတၢ်ကစီၣ်တခါ ယအဲၣ်ဒိးဒုးသ့ၣ်ညါ နီၤ တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်စ့ၢ်ကီး ဘၣ်မနုၤအဃိသတးလဲၣ်, ပှၤလၢဘၣ်တၢ်ဖီၣ်တဂၤအံၤန့ၣ် အဝဲမ့ၢ်ပှၤတဂၤ နီၤ လၢဟူးဂဲၤလၢပှၤအါဂၤအဂီၢ်လီၤ. နီၤ လၢထံကီၢ်ဒီးပှၤကလုာ်အဂီၢ်လီၤ. အဃိသတးဒီးန့ၣ်ဒီး အဝဲဘၣ်တၢ်ဖီၣ်က့ၤကိးအီၤအံၤန့ၣ်ဒီး ပမ့ၢ်တဲလၢတၢ်ကတိၤလၢလၢနီၤ ဒ်ပမ့ၢ်ကလုာ်ကညီဒ်သိးသိးန့ၣ်ဒီး ပအိၣ်ဒီးတၢ်ဘၣ်ယိၣ်နီၤစ့ၢ်ကီးနီၤ. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဖီလာ်ဒ်အံၤ, တဲဝဲဒၣ်လၢအ့ၣ်ယၣ်ဝတံၣ် ကီၢ်ခီဒိၣ် အ့ၣ်မဲကီၢ်ဆၣ်အပူၤန့ၣ် ဖဲလါ January 20 သီ ဂီၤခီ 10 နၣ်ရံၣ်ဃၣ်ဃၣ် အဆၢကတီၢ် အ့ၣ်မဲဟီၣ်ကဝီၤပယီၤသုး နုာ်လီၤဖီၣ်ဝဲကညီလံာ်လဲၢ်တၢ်ဆဲးတၢ်လၤ ကမံးတံာ်ဖိ သးစၢ် စးသ့စီၣ်မ့အံၤ လၢအဟံၣ်ပူၤ, ဒီးက့ၤကိးဝဲဒၣ်အဂ့ၢ်န့ၣ် ပှၤလၢဘူးဒီးအီၤတဖၣ်စံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်နီၤ ပှၤလဲၤဖီၣ်အီၤန့ၣ်ဖဲလါ January အသီ 20 နီၤ တၢ်ဆၢကတီၢ်န့ၣ်ဒီး မုၢ်ဟဲထီၣ်ဖးထီလံနီၤ အနၣ်ရံၣ် 10 ဃၣ်ဃၣ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တၢ်လီၢ်တၢ်ကျဲခီန့ၣ်ဒီး ကိးဝဲဒၣ် အ့ၣ်မဲနီၤ အကီၢ်ဆၣ်, ဒီးပှၤလၢဘၣ်တၢ်ဖီၣ်အီၤန့ၣ် ပှၤဝဲအံၤကိးဝဲဒၣ်မံၤလၢ စးသ့စီၣ်မ့နီၤ, စးသ့စီၣ်မ့ ဘၣ်တၢ်က့ၤဖီၣ်အီၤန့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ ပှၤလၢအိၣ်ဘူးဒီးအီၤသ့ၣ်တဖၣ်နီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, ပယီၤသုးနီၤ ဖီၣ်က့ၤကိးစးသ့စီၣ်မ့ လၢတၢ်ဂ့ၢ်မနုၤလဲၣ်န့ၣ် တၢ်တသ့ၣ်ညါဝဲဘၣ်အသိး လၢ အ့ၣ်မဲပၢၤကီၢ်ဝဲၤလီၢ်အံၤ တဆီတၢ်ဆှၢအီၤဆူ မၠီမၠး, ဒီးကတီၢ်ခဲအံၤ တၢ်ဖီၣ်ဒုးဃာ်အီၤလၢတၢ်လီၢ်ဖဲလဲၣ်န့ၣ် အဟံၣ်ဖိဃီဖိဟးဃုသ့ၣ်ညါဝဲတန့ၢ်ဒံးဘၣ်အဂ့ၢ်န့ၣ် ပှၤလၢဘူးဒီးအဟံၣ်ဖိဃီဖိတဂၤစံးဝဲဒ်အံၤန့ၣ်လီၤ. ပယီၤဖီၣ်တၢ်အံၤ တၢ်လီၢ်တၢ်ကျဲမးန့ၣ် အဝဲဒၣ်ပှၤတသ့ၣ်ညါဘၣ်နီၤ. ပှၤလဲၤကွၢ်ဝဲဒၣ်လၢအ့ၣ်မဲ နီၤ ခီပညီဟီၣ်ကဝီၤလၢအဝဲအိၣ်န့ၣ် ပှၤဖီၣ်အီၤန့ၣ် ပၢၤကီၢ်အရူဖဲန့ၣ်န့ၣ် အ့ၣ်မဲပၢၤကီၢ်ရူန့ၣ် ပှၤတထံၣ်ဘၣ်နီၤ. ဒီးပှၤဆှၢကဒီးအီၤဆူ မၠီမၠး တဲဝဲဒၣ်နီၤ လၢတၢ်လီၢ်လၢအဂၤတတီၤ ဝံၤဘျီန့ၣ် တဲဝဲဒၣ် အကတီၢ်ခဲခဲအံၤနီၤ တၢ်ဖီၣ်ဒုးဃာ်အီၤတၢ်လီၢ်ဖဲလဲၣ်န့ၣ် အဟံၣ်ဖိဃီဖိဃုသ့ၣ်ညါဝဲတန့ၢ်ဒံးဘၣ်တဲဝဲဒၣ်. အဝဲန့ၣ်ဒီးပှၤလၢအိၣ်ဘူးဒီးအဘူးအတံၢ်တဂၤတဲဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ကအံၤ နီၤ တဲဝဲဒၣ်လၢပယီၤသုးလၢအဟဲ ဝံသးစူၤ ပယီၤသုးဟဲလၢအဟံၣ်န့ၣ် ကဘၣ်ဖဲ 10 နၣ်ရံၣ် 11 နၣ်ရံၣ်န့ၣ်မ့ၢ်နီၤ ပယီၤဟဲတုၤဘျီက့ၤကိးအီၤလီၤ. က့ၤကိးဝဲလၢ အ့ၣ်မဲပၢၤကီၢ်ဝဲၤလီၢ် နီၤ မ့ၢ်ဝံၤဘျီ ကအိၣ်ဖဲဟါခီ 6 နၣ်ရံၣ်ဃၣ်ဃၣ်န့ၣ် ပှၤဘိၣ်ဘၢအမဲာ်သၣ် ပှၤက့ၤကိးအီၤလၢတၢ်သမံသမိးတၢ်လီၢ်မ့ၢ်နီၤ တုၤလၢခဲအံၤန့ၣ် ပှၤဟးဃုသ့ၣ်ညါအဖၢမုၢ်လီၤ. ဘၣ်ဆၣ် မ့ၢ်အလဲၤတုၤဖဲလဲၣ်န့ၣ် တုၤလၢခဲအံၤ ပှၤဆဲးကျိးတန့ၢ်ဘၣ်အဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤ အပတီၢ်တုၤလၢပှၤကးဘၢအမဲာ် ပှၤလဲၤကိးအီၤတၢ်လီၢ်ဖဲလဲၣ်မးန့ၣ် တဘၣ်တၢ်သ့ၣ်ညါဘၣ်. အဃိသတးဒီး အဝဲအံၤန့ၣ်ဒီး ယဆိကမိၣ်သးလၢ အဒူၣ်ဖိထၢဖိ အဒီပုၢ်ဝဲၢ်အမိၢ်အပၢ်သ့ၣ်တဖၣ်ဒီး ကအိၣ်ဒီးတၢ်ဘၣ်ယိၣ်ဘၣ်ဘီ လၢအဝဲဒၣ်ပှၤတဂၤအံၤအဂီၢ်ဖးဒိၣ်ညါ. ပှၤလၢပာ်ဖျါထီၣ်တၢ်တဂၤန့ၣ်ဒီး တဲဝဲဒၣ်ဖဲ January အသီ 20 န့ၣ် ကဘၣ်ဖဲ အနၣ်ရံၣ် 10, 11 နၣ်ရံၣ်, 11 နၣ်ရံၣ်, အနၣ်ရံၣ် 10, 11 နၣ်ရံၣ်အတီၢ်ပူၤ အဝဲန့ၣ် ပယီၤသုးဟဲဒီးက့ၤကိးအီၤလီၤ. အဃိသတးဒီးန့ၣ်ဒီး တိခိၣ်န့ၣ် တဲဝဲဒၣ်က့ၤကိးဝဲဒၣ်ဖဲ အ့ၣ်မဲပၢၤကီၢ်အဝဲၤလီၢ် ပာ်ဃာ်ဝဲဒၣ်ဖဲန့ၣ် တုၤလၢဟါခီလီၤ 6 နၣ်ရံၣ်ဃၣ်ဃၣ်တဲဝဲ. ဖဲန့ၣ်အခါန့ၣ်ဒီး ပှၤဘိၣ်ဘံထီၣ်ဝဲဒၣ်အမဲာ် ပှၤဘိၣ်ဘံထီၣ်ဝဲဒၣ်အမဲာ်ဝံၤဘျီန့ၣ် ပှၤဆှၢကဒီးလၢတၢ်လီၢ်မ့ၢ်ဖဲလဲၣ်တတီၤလဲၣ်န့ၣ်ဒီး တဘၣ်တၢ်သ့ၣ်ညါဝဲဒၣ်လၢၤဘၣ်. ပှၤဃုသ့ၣ်ညါဒၣ်က့ၤ ပှၤတသ့ၣ်ညါဝဲဒၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ပယီၤသုးဖီၣ် စးသ့စီၣ်မ့အံၤ လၢတၢ်ဂ့ၢ်မနုၤလဲၣ်န့ၣ် အဟံၣ်ဖိဃီဖိစ့ၢ်ကီးတသ့ၣ်ညါဝဲဘၣ်အသိး တချုးတၢ်ဖီၣ်အီၤဒံးဘၣ်အပူၤကွံာ် လါ January 13 သီအနံၤန့ၣ် ဖဲတၢ်မၤတၢ်အိၣ်ဖှိၣ် ဖဲအ့မဲကညီလံာ်လဲၢ်တၢ်ဆဲးတၢ်လၤဝဲၤဒၢးအံၤ လၢလံာ်လဲၢ်တၢ်ဆဲးတၢ်လၤ အဂ့ၢ်အကျိၤအခါန့ၣ်စ့ၢ်ကီး ပယီၤသုးဖီၣ်သမံသမိးအီၤ လၢအမ့ၢ်တၢ်ဒီသဒၢကမျၢၢ် PDF သုးမ့ၢ်ဧါ တမ့ၢ်ဧါဒ်န့ၣ်လီၤ. အခီပညီန့ၣ် ဒ်သိးဒီး အဝဲဒၣ်ယသ့ၣ်ညါန့ၣ် ပှၤဝဲအံၤပယီၤ အဝဲကွၢ်အခီၣ်ခါထီဘိလီၤ. တဲဝဲဒၣ်ဖဲ January 13 သီန့ၣ် လၢပှၤမၤဝဲဒၣ် တၢ်အိၣ်ဖှိၣ်ဧါတခါတဲဝဲဒၣ် အဃိသတးဒီးန့ၣ် ပှၤမၤတၢ်အိၣ်ဖှိၣ်တခါ ဖဲန့ၣ်န့ၣ် တဲဝဲဒၣ်ပယီၤကိးဒီးသမံသမိးအီၤဖဲန့ၣ်တဘျီလံ. မ့ၢ်နၤအံၤ နကဲ PDF ဧါ ကန့ၣ်မး ပယီၤသံကွၢ်သံဒိးဖဲန့ၣ်တဘျီလံ. ဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ် ဒ်အံၤ တဲဝဲတၢ်ဖီၣ်အီၤဝံၤအလီၢ်ခံ လါ January 14 သီအနံၤန့ၣ် စးသ့စီၣ်မ့ ဟဲက့ၤပူၤဖျဲးထီၣ် လၢတၢ်အုၣ်ခီၣ်အီၤအဃိဝံၤ ဒီးခဲအံၤတဘျီန့ၣ် တၢ်ဖီၣ်အီၤအိၣ်ဝဲခံဘျီလံန့ၣ်လီၤ. ပှၤဖီၣ်အီၤဖဲ 13 သီ 14 သီန့ၣ် ခီပညီန့ၣ် ပှၤဝဲန့ၣ် ဘၣ်အိၣ်လၢကုာ်ပူၤဒီတနၤညါ, အိၣ်လၢကုာ်ပူၤဒီတနၤညါဝံၤဘျီန့ၣ်ဒီး ခီဖျိလၢပှၤလဲၤအုၣ်ကီၤအီၤအဃိသတးဒီး အဝဲပူၤဖျဲးထီၣ်ဝဲဒၣ် တဲဝဲဝံၤဘျီန့ၣ်ဒီးအသီ 20 ပယီၤဟဲဖီၣ်ကဒါကဒီးအီၤန့ၣ်လီၤ. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တၢ်ဖီၣ်စးသ့စီၣ်မ့ တကးဒံးဘၣ်အမဲာ်ညါ ဖဲတၢ်တနံၤဃီဝဲန့ၣ် ဟါခီအဆၢကတီၢ် တၢ်နုာ်လီၤဖီၣ်ဝဲသဝီသးပှၢ်စီၤန့ၢ်ထူ လၢအဟူးဂဲၤဖံးမၤတၢ်လၢကညီလံာ်လဲၢ်တၢ်ဆဲးတၢ်လၤအံၤ ဒီးအဟံၣ်ဖိဃီဖိခဲလၢာ်အသိး တုၤလၢခဲအံၤဆဲးကျိး အဝဲသ့ၣ်တန့ၢ်ဒံးဘၣ်အဂ့ၢ်န့ၣ် ပှၤလၢအိၣ်ဘူးဝဲန့ၣ်တဖၣ်စံးဝဲန့ၣ်လီၤ. တၢ်ဝဲအံၤပှၤဖီၣ်ဃုာ်စ့ၢ်ကီးဒီးသဝီသးပှၢ်တဲဝဲဒၣ်, အဃိသတးဒီးပှၤသ့ၣ်တဖၣ်အံၤန့ၣ်ဒီး မ့ၢ်ပှၤလၢအဟူးဂဲၤ တဲဝဲဒၣ် အဝဲဒၣ်ဟူးဂဲၤဖံးမၤတၢ်လၢကညီလံာ်လဲၢ်တၢ်ဆဲးတၢ်လၤ အဃိသတးဒီးအဝဲအံၤန့ၣ် မ့ၢ်ပှၤလၢပကတဲတ့ၢ်မး မ့ၢ်ပှၤလၢ အလုၢ်ဒိၣ်ပှ့ၤဒိၣ်, မ့ၢ်ပှၤလၢအသူၣ်ဆူၣ်သးဂဲၤ, မ့ၢ်ပှၤလၢအဘူၣ်တၢ်, ပမ့ၢ်တဲလၢမၤထူရၤမးန့ၣ် ပတဲသ့ဒံး, ပှၤသ့ၣ်တဖၣ်အံၤတလီၢ်ကီၢ်က့ၤအသးသမူဘၣ်, ဘၣ်တၢ်က့ၤဖီၣ်အီၤ တဲဝဲဒၣ်ဒ်န့ၣ်ဝံၤဘျီန့ၣ် စးသ့စီၣ်မ့အံၤ မ့ၢ်ပှၤဟူးဂဲၤဖံးမၤတၢ်လၢကညီလံာ်လဲၢ်တၢ်ဆဲးတၢ်လၤ ကလဲၤထီၣ်လဲၤထီအဂီၢ်လီၤ. ဒီးအဝဲဟးသိၣ်လိန့ၢ် ဝံသးစူၤ အဝဲဟးသိၣ်လိန့ၢ်ဝဲသးစၢ်တဖၣ်လၢ computer လံာ်ကီၤလၤဝါ ဒီးဒ်ပယီၤသုး လိာ်ဘၢလိာ်ကွီၢ်အီၤအသိးန့ၣ် အတမ့ၢ် PDF ပှၤဘၣ်အဂ့ၢ်န့ၣ် သးစၢ်လၢအဘူးဒီးအီၤတဂၤစံးဝဲန့ၣ်လီၤ. အဃိသတးဒီးပှၤဝဲအံၤန့ၣ် မ့ၢ်ပှၤလၢဟူးဂဲၤ ဝံၤဘျီန့ၣ်ဒီး တဲဝဲဟးသိၣ်လိဝဲဒၣ် ပှၤဖိဒံဖိသၣ်သ့ၣ်တဖၣ်လၢအဲကလံးကျိာ် လၢကီၤလၤဝါကျိာ် ဝံၤဘျီန့ၣ်ဒီးသိၣ်လိစ့ၢ်ကီး ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် လၢ computer စ့ၢ်ကီး အဃိသတးဒီးန့ၣ် ပှၤသးစၢ်တဂၤ တဲဝဲဒၣ်လၢပှၤဝဲဒၣ်တမ့ၢ် PDF ဘၣ်နီၤ အဝဲတဲဝဲဒၣ်ဒ်အံၤ, အဝဲစံးဝဲလၢခဲအံၤ စးသ့စီၣ်မ့န့ၣ် အမၤတၢ်လၢလံာ်လဲၢ်တၢ်ဆဲးတၢ်လၤ တၢ်ဖံးတၢ်မၤတခါလီၤ. အဟးမၤလိန့ၢ်ဝဲသးစၢ်သ့ၣ်တဖၣ်လၢ computer လံာ်ကီၤလၤဝါဒ်န့ၣ်လီၤ. အတဘၣ်ဃးဒီး PDF ဘၣ်. အဝဲမၤတၢ်လၢကညီဒီကလုာ်အဂီၢ်လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤပှၤသးစၢ်တဂၤတဲဝဲဒၣ်နီၤ အခီပညီန့ၣ် အဝဲ confirm ဝဲဒၣ်မး ခီဖျိလၢအဝဲသ့ၣ်ညါလီၤသးဒီး စးသ့စီၣ်မ့ အဝဲတဲဝဲဒၣ်လိၤလိၤလီၤ. တဲဝဲဒၣ်ပှၤဝဲဒၣ်တဘၣ်ဃးဒီး PDF နီတစဲးဘၣ်. အဃိဒီးပှၤလိာ်ဘၢလိာ်ကွီၢ်တၢ်တခါဒီး တၢ်ကမၣ်ဖးယံာ်လံ. အဝဲဟးသိၣ်လိဒၣ် computer ဒီးသိၣ်လိပှၤဖိသၣ်လၢကီၤလၤဝါအကျိာ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ဒ်န့ၣ်အသိး တချုးသုးဟံးန့ၢ်တၢ်စိတၢ်ကမီၤကဲထီၣ်ဒံးဘၣ်အခါအပူၤကွံာ် 2020 လါ August 12 သီအနံၤ တၢ်တီခိၣ်ရိၣ်မဲ မၤဝဲ 70 ဝီတဝီ ကညီမၤထူရၤမုၢ်နံၤ တၢ်ရဲၣ်တၢ်ကျဲၤမူအံၤ လၢဝ့ၢ်တကူၣ်ဝ့ၢ်ဘျီၣ်မဲာ်ညါအဃိ ပယီၤသုးဖီၣ်ဝဲ စးသ့ စီၣ်မ့ၣ်အံၤဃုာ်ဒီး ကညီသးစၢ် စီၤဆၣ်ကွၢ်လၢ်ခံဂၤအံၤဒ်န့ၣ်လီၤ. အခီပညီန့ၣ် အဝဲဟူးဂဲၤတ့ၢ်ဝဲဒၣ်လၢ 2020 လံ အဝဲန့ၣ် ထဲတၢ်ကစီၣ်ပာ်ဖျါလီၤနီၤ. ယဆိကမိၣ်သးပှၤဝဲဒုးကမ့ၢ်ပှၤလၢ အဟူးဂဲၤပာ်စၢၤဃဲးဃဲးလံ ဒီးဖဲ 2020 န့ၣ်ဒီး လါ August 12 သီနီၤ ပှၤမၤဝဲမၤထူရၤမုၢ်နံၤဒီး အဝဲဒၣ်ပာ်ဝဲဒၣ်လၢပှၤကျါဒီးဖဲန့ၣ်န့ၣ်ဒီး တဲဝဲဒၣ် ပယီၤသုးန့ၣ်ဖီၣ်အီၤနီၤ ဃုာ်ဒီးသးစၢ်နီၤတဂၤန့ၣ် ဖဲန့ၣ်န့ၣ် ပှၤဖီၣ်အီၤတဘျီလံစ့ၢ်ကီး တဲဝဲဒၣ်. အဃိသတး ယဆိကမိၣ်သးပှၤဝဲန့ၣ် လၢ 2020 လံ နီၤ ခီဖျိလၢအဝဲတၢ်ဟူးတၢ်ဂဲၤန့ၣ်ဒီး ပယီၤသုးန့ၣ် ကကွၢ်အခီၣ်ခါမးမးလီၤ. နီၤ ကွၢ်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 တုၤဝဲဒၣ်လၢ က့ၤဖီၣ်ဝဲဒၣ် ဖဲအသီ 20 ဖဲအတဟါန့ၣ်ဒီး အဝဲဒၣ် တဘၣ်တၢ်သ့ၣ်ညါ လီၤတံၢ်လီၤဆဲးလၢၤဘၣ် မ့ၢ်တၢ်က့ၤဖီၣ်တၢ်က့ၤကိးဖဲလဲၣ်တီလဲၣ်. နီၤ အဃိသတးဒီးန့ၣ်ဒီး အဝဲအံၤ ပကတဲတ့ၢ်မးလၢမ့ၢ်ဝဲဒၣ် ကညီသးစၢ်တဂၤနီၤ လၢအလုၢ်ဒိၣ်ပှ့ၤဒိၣ်အဃိသတးဒီးန့ၣ်ဒီး ယဆိကမိၣ်သးလၢ လူၤစၢၤမၤစၢၤ မ့ၢ်န့ၢ်မ့ၢ်သ့ဘၣ်ဖုးလၢကျဲတဘိဘိ ယဆိကမိၣ်သး ပကဘၣ်မၤစၢၤလီၤ. နီၤ ဘၣ်မနုၤအဃိသတးလဲၣ် ပှၤဒ်အံၤ ယဆိကမိၣ်သး ပကမၢအကစၢ်စံၣ်ဂဲၤကလံၣ်တဂၤ တူၢ်တၢ်နးတၢ်ဖှီၣ်တဂၤန့ၣ်ဒုး တၢ်အတကြၢးဘၣ်ဘၣ် ဘၣ်မနုၤအဃိသတးလဲၣ် အဝဲမၤတၢ်လၢပှၤအါဂၤအဂီၢ် နီၤ ဒီးမ့ၢ်သ့မ့ၢ်ဘၣ်ဃီန့ၣ်ဒီး အဲၣ်ဒိးခွဲးတရူးစ့ၢ်ကီး နီၤ ပခိၣ်ပနၢ်တဲညီလိၤလိၤ ပခိၣ်ပနၢ်ဒီး ပကတဲတ့ၢ်မးလၢအသုဝဲလဲၤထံၣ်လိာ် နီၤ ကတိၤသကိးတၢ်ဒီးပယီၤတဘျုးဘျီညါလံ နီၤ ခီဖျိလၢတၢ်ဂ့ၢ်တၢ်ကျိၤတခါအံၤဒီး ယဆိကမိၣ်သးလၢ ပယီၤမ့ၢ်အဲၣ်ဒိးမၤသကိးတၢ်မုာ်တၢ်ခုၣ်ဒီးပှၤန့ၣ်ဒီး ယဆိကမိၣ်သး ပလဲၤဃ့ညီအီၤလိၤလိၤ နီၤ လၢ အဝဲဒၣ် မၤထူၣ်ဖျဲးန့ၢ်ကွံာ်ပှၤ မ့တမ့ၢ်ပျၢ်န့ၢ်ကွံာ်ပှၤ မ့တမ့ၢ်ဃီဒီးထုးထီၣ်ညီလံာ်တဘ့ၣ်ဘ့ၣ်သ့ၣ်သ့ၣ်ဧါ နီၤ ကွဲးထီၣ်ညီဆူ မ့ၢ် online အအိၣ်ဧါ ကကန့ၣ်မး နီၤ ယဆိကမိၣ်သးလၢပခိၣ်ပနၢ်ဒုးမၤဝဲဒၣ်သ့လီၤ. နီၤ လၢကမၤဝဲတမၤဝဲတၢ်တခါဒုး ယတဲတဘၣ်ဘၣ် နီၤ အိၣ်ဒၣ်လၢ ယနီၢ်ကစၢ်ဒၣ်ယဲ ယတၢ်ပာ်ဖျါလီၤ. နီၤ ဘၣ်မနုၤအဃိသတးလဲၣ် ယဖးန့ၣ်ဒီး ယထံၣ်လၢ အဝဲမ့ၢ်ပှၤတဂၤလၢပလီၢ်ကီၢ်အီၤဒိၣ်မး နီၤ အဃိသတးဒီးန့ၣ်ဒီး အဝဲလီၤဘၣ်တၢ်ကီတၢ်ခဲဒ်အံၤ ယဆိကမိၣ်သးလၢ တၢ်ပပှၤကလုာ်ဒီး ပမ့ၢ်တဲလိၤ တမ့ၢ်အိၣ်ထဲသုးမုၢ်သံၣ်ဘိဘၣ် နီၤ ပအိၣ်ဒီးပပဒိၣ်ပပှၢ် ပအိၣ်ဒီးပခိၣ်ပနၢ် နီၤ ပအိၣ်ဒီး ပဒိၣ်ပပှၢ်လၢလၢပှဲၤပှဲၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ မ့ၢ်သ့ခီန့ၣ်မးနီၤ ပခိၣ်ပနၢ်လၢအဝဲဒၣ် ပၢပြးတကပၤနီၤ ယဆိကမိၣ်သးမ့ၢ်ဟူးမ့ၢ်ဂဲၤဝဲဒၣ် တစဲးဖိဧါ နီၤ ယဆိကမိၣ်သးလၢကဂ့ၤလီၤ. နီၤ အဝဲန့ၣ်အိၣ်ဒၣ်ယတၢ်ထံၣ် နီၤ အဝဲမ့ၢ်လိၤနၢ်ဒီးလိၤနၢ် မ့ၢ်တလိၤနၢ်မးဃီဒီးဝံသးစူၤ နီၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် နီၤ လၢ KIC ပာ်ဖျါထီၣ်ဝဲဒၣ် ဒီးယဟဲဖးပၠးဒုးနၢ်ဟူပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဆိပာ်စၢၤဟူးဂဲၤလီၤ.